ဝါ, စုကၤနၤဒ်ထီၣ်ယါလၢလၢယၤ, ဝံၤလၢတၢ်ဘှံး တၢ်ဘျဲလၢ, တၢ်ဘျဲစိၤလၢ, လွံၢ်ဘျဲညါ, တကယၤ 20 ဘျီကနၤ, တကယၤ 20 ခးလၢဝဲလီၤနၤ, RPG အိၣ်ဒံး, Wi-Fi ဒီးပှၤဖဲကိးတၢ် တံၤပၢ် တၢ်ဆံန့ၣ်, နပှၤလၢကျိတၢ်လၢညါ လၢတၢ်ကပၤလၢတဂီၤလံအဃိ တိာ်ခၢၣ်တိာ်ခၢၣ်န့ၣ်, အဝဲမၤမၢတဘံဘံလီၤ. တမ့ၢ်ဒီးဆါမတီဝဲတကီးလံတၢ်, တမ့ၢ်ဒီးမကိးလံတၢ်, မၤဖီၣ်က့ၤလီၤ, ယတဒီမးမကိးဝဲန့ၣ်, တလုံးရတာမလို့ စစ်ပြေတယ်မလား။ လုံးဝ ရေချိုးဖို့ အသီးပင်စားပင်တော့ အများကြီးပဲ စိုက်ပေးသွားတယ်။ ရမယ်လေ ကော့ပရာလေ ကော့ပရာတပရာပဲရှိတာဟာ ကိုကားလာမဟုတ်ပါ ဟုတ် နေရာတော့ လုပ်ထားသေချာပဲ ကင်းဒီမှာစောင့် မင်းတို့ ဟိုမှာနေရာယူ ဟိုဘက်မှာကြည့် ဟိုဘက်ကိုကြည့်နော် ဟိုကပြီးတော့ မၤစခါဖးကညာဝဲဒုး တၢ်ပတၢ်ဟီဒုး လဲၤလီၤလၢ လဲၤလီၤအိၣ်အါလၢတုၤဒဲးကီၢ်လၢန့ၣ် တုၤဝဲမုၢ်နီၢ်လၢနၤ ပြီးတော့ တုၤစခါ နကြည့်လီၤဖဲ တွံၢ်နလဲၤလၢနနဲၣ်တပူၤဘၣ် ဆ့ကၤဝဲ ဆ့ကၤသီသီဒၣ် ကြည့်လီၤ တွံၢ်နလဲၤလၢနဲၣ်တပူၤ ဝဲဒၣ်ပှၤဒွံး လၢယဝဲဒၣ်လၢဝဲမ့ၢ်ဟဲခးကကြည့်လီၤဖဲ ဟီၣ်ဘၣ်ဒၣ်ကကြည့်လီၤဒီး ကစံၣ်ကျဲမၤဃးဝံၤလံတနၤ နၢ်ဟူလၢကီၢ်ပြးလီၤဒုး မၤသးအခံက့ၤလီၤ ဒီးဖဲတုၤလၢဖဲန့ၣ်ဒီး တၢ်နစဲးဆိလၢယၤ နမ့ၢ်စဲးန့ၣ် နစဲးလၢမုၢ်ဝါလံလီၤဘၣ်ဒီး ဘၣ်က့ၤဖုလီၤတပူၤညါ ဒ်မၤလၢဒ်မၤလၢ တၢ်ဝဲဘိၣ်န့ၣ်ဒီးလၢတဲအီၤဘိစခါလီၤခံလီၤ စဲးဒီးကိ အဝဲ ကျိချံကဖးက့ၤညါ စဲးဒီးကိ တၢ်နစဲးအတူၢ်မၤငါဒိးစီၤထဲလဲၣ် ဒ်မၤတလဲလံဝဲ ဟိန့ၣ်လီၤ ဒီး တလဲလဲယူၤဝဲမးဝဲ ပြောင်းနဲ့မောင်းထုတ်နဲ့ကောင်းတယ် ရှိသေးလား အသီး အသီးရှိသေးလား ပေါ်မှာ ယၤတကီယူၤဝဲမး ဟိုလေ မ ဟို သိမ်းဆည်းရမိတဲ့ထဲမှာ ပြန်ထည့်လေ စာသင်ကျောင်း ကလေးလေးစာသင်နေတဲ့အချိန် ပစ်တဲ့ကောင် ကျိန်းထားတာ ဒီတစ်ခါတော့ ငါခြေလောက်အောက်မှာရောက်သွားပြီ ဘာမှမဆိုင်တဲ့စာသင်ကျောင်းသွားပစ်ရင် ဒုက္ခရောက်သွားမှာပေါ့ 120 ကြေးလဲ ငါတို့ဖြိုထားတာ တော်တော်ကြေတာပဲ 120 ဒီမှာပတ်ဝန်းကျင် ရွာတွေ ဒုက္ခပေးတယ်ကောင်။ အမြောက်တပ်ဖွဲ့လည်း မခံနိုင်တော့။ အော် ဒီမှာ ထွက်တယ် မျောက်။ တော်ပြီ မျောက်ကောင်းနော်။ အေးကွနော်။ ရေလေးတော့ ရှိသေးတယ်။ ပိုက်ယူရလို့ရ။ ဟာ ဒီကောင် ဆိုင်ကယ် ဘယ်က သွားခိုးလာလဲ။ ဆိုင်ကယ် နှစ်စီးတောင်မှ။ ဒီပေါ်ထိကို သယ်တာနော်။ မရှိဘူးလေ ဒီကောင်တွေ သူများ လိုက်ခိုးပြီးတော့ သယ်လာတာ ဖြစ်မှာပေါ့။ အဲ့မှာ ကြည့်ကုန်ပြီ။ အာဟာ လေယာဉ်နဲ့ လာချပေးတဲ့ကောင်၊ လေယာဉ်နဲ့ ချပေးတဲ့ကောင်၊ သေနတ်နဲ့ ပစ်ထည့်လိုက်တယ် ပေါက်သွား။ အာ ရှာပြီဟ့။ ဘၣ်အံၤလဲၣ် အကောင်၊ အကောင် ဘၣ်အံၤလဲၣ်ယၤ။ ဟိုမှာ ဟိုမှာ နေရာယူ၊ ဟိုဘက်မှာ ကြည့်။ ဟိုဘက်ကို ကြည့်နော်။ ဟိုကပြီးတော့ သူ မာစခါဖးကညာပါဒု။ တၢ်ပတၢ်ဟီဒု လဲၤလီၤလၢ အလဲၤလီၤအိၣ်အါလၢသူတကိးလၢန့ၣ် တဲဝဲမုၢ်နီၢ်လၢနၤ ပြီးတော့ သူစခါ နကြည့်လီၤဖဲ တွံၢ်နလဲၤလၢနန့ၣ်တပူၤဘၣ် ဆ့ကၤဝဲ ဆ့ကၤသီသီလၢ ကြည့်လီၤ တွံၢ်နလဲၤလၢန့ၣ် ဝဲဒၣ်ပှၤဒွံ လၢယဝဲဒွးလၢဝဲမ့ၢ်ဟဲခးကကြည့်လီၤဖဲ ဟါ ဖီၣ်ဘၣ်ဒၣ်ကကြည့်လီၤဒီး ကစံၣ်ကျဲမၤဃာ်ဝံၤလံနၤ နဟူလၢကီၢ်ပြးလီၤဒုး မၤသးအခံက့ၤလီၤ နဖဲတုၤလၢဖဲန့ၣ်ဒီး တၢ် 20 ချိုးလို့ရတယ်၊ 20 နဲ့ သူပို့ 20 လၢမုၢ်ဝါလံဘၣ်ဒီး ဘၣ်က့ၤဖုလီၤတပူၤညါ ဒီးမၤလၢ ဒီးမၤလၢ တၢ်ဝဲဘိၣ်န့ၣ်ဒီး လၢတဲအီၤဘိစခါလီၢ်ခံလီၤ လဲၤ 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 ဒီဖးဒိၣ် ကဲလဲၣ် လဲၤ ဖးလဲၢ်ခံ ဖးလဲၢ်ခံ စက်ဖက်မှာ ထွဲ ကရူၢ်မးထးခံကွဲး ဒီးန့ၣ်ခါရၣ် မလဲၤထံၣ်အီၤလၢစုဟါရၣ် 14 ခိၣ်န့ၣ် မတၤပၢ်န့ၣ် အထးထံၣ်လၢ မၤလဲၤဖး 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 14 ခိၣ်ညါနီၤ နဘၣ်ခွဲးဂၤစဲးလါဟဲ နဘၣ်ခွဲးလီၤဆီ ပာ်လၢအကူနီၤ မ့ၢ်ပာ်လၢအကူယဲၢ်နီၤ အကလုၢ်ကဘၣ် က့ၤမၤလၢ က့ၤမၤလၢလီၤဘၣ်န့ၣ် ကမၤလၢဆဲးကွၢ်ယီၤခိၣ် မၤလၢတၢ်ပျီ မၤလၢကယီၤဘၣ်ယိၣ်ဃုာ် အအိၣ်ဒ်လၢဘၣ်ခီခိၣ်ဒံး ကျိဟါမၢ်လံ လၢယဲ နက့ၤမၤကွၢ်လၢတၢ်ပျီလၢတက့ၢ် မၤလၢဝဲကူကါန့ၣ် လၢန့ၣ်ညါ မ့မ့ၢ်ဘၣ်က့ၤကွၢ်လီၤ ခါတပူၤလဲၣ် လၢဖုဟဲက့ၤဖဲ